လၢ 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤလံၤလံၤ democracy ခိၣ်နၢ် ဒေါ်အောင်ဆန်းစုကြည် လၢဘၣ်တၢ်ဖီၣ်ဃာ်အီၤအံၤ ကီၢ် Cambodia ကိတိာ်ခိၣ်ကျၢၢ်လီၢ်လံၤ ဟူစၣ် ဃ့ထီၣ်လၢကထံၣ်လိာ်သးဒီးအီၤအဂီၢ်န့ၣ် ဖဲလါမ့ၤ 8 သီအနံၤန့ၣ် သုးကီၣ်ကးဂ့ၢ်လိာ်ဃာ်ဝဲလီၤ. ဖဲတၢ်မၤထွဲအီၤဒ်ဆူမဲာ်ညါတၢ်ဖံးတၢ်မၤအကတီၢ် လၢပဝဲတကပၤပမ့ၢ်ထံၣ်လၢတလိၣ်ဘၣ်န့ၣ် ပမၤထွဲအီၤလီၤတအိၣ်ဒံးဘၣ်အဂ့ၢ် သုးကီၣ်ကးပှၤတဲတၢ်ပၢ သုးခိၣ်ကျၢၢ်ဂီၢ်ဂ့ၢ် ဇော်မင်းထွန်း တဲဝဲလီၤ. သုးကီၣ်ကးတကပၤ ကီၢ်စၢဖှိၣ်သနူလၢ ပၣ်တံၣ်ခဲလၢာ် democracy သနူဒီး federal သနူန့ၣ် အုၣ်ကီၤဃာ်ဝဲဝံၤလံအဃိ ဒ်ဟ့ၣ်ဃာ်တၢ်အၢၣ်လီၤအသိး ကမၤတၢ်ဃုထၢတုၤလၢကဲထီၣ်အဂ့ၢ်တဲဝဲဘၣ်ဆၣ် တတဲဖျါဝဲတၢ်ဂ့ၢ်လီၤတံၢ်လီၤဆဲးဘၣ်. ဆူညါတၢ်မၤမူဒါယၢၢ်တီအိၣ်ဝဲဒီး ကမၤထွဲဝဲဒ်န့ၣ်အသိးဝံၤ တၢ်ဂ့ၢ်တၢ်ကျိၤလၢကမၤဃၢထီၣ်တၢ်တဖၣ်န့ၣ် ကဟးဆှဲးဝဲအဂ့ၢ်တဲဝဲလီၤ. ဖဲလါမ့ၤ 7 သီအနံၤ ဟူစၣ်န့ၣ် ဖဲထံၣ်လိာ်သးဒီးသုးကီၣ်ကးအခိၣ် မင်းအောင်လှိုင် လၢ online ပူၤအကတီၢ် ဃ့ခွဲးလၢကထံၣ်လိာ်သးဒီး ဒေါ်အောင်ဆန်းစုကြည် န့ၣ်လီၤ. ဟူစၣ်လၢဟံးန့ၢ်တ့ၢ်ဃာ်ကီၢ် Cambodia ထံကီၢ်တၢ်စိတၢ်ကမီၤယံာ် အနံၣ် 40 နံၣ်ဃၣ်ဃၣ်အံၤ ဖဲအပူၤကွံာ်နံၣ်န့ၣ် ဟ့ၣ်လီၤက့ၤကိတိာ်ခိၣ်ကျၢၢ်လီၢ်လၤဆူ အဖိခွါ ဟူမၣ်နဲၣ်အိၣ်ဝံၤ လၢကတီၢ်အံၤအဝဲန့ၣ် အိၣ်ဒံးဒၣ်ဒ်ဘျၢၣ်ဒိၣ်ထးပှၤပလီၢ်ဆ့ၣ်နီၤတဂၤအသိးန့ၣ်လီၤ. သုးကီၣ်ကးပှၤတဲတၢ်ပၢတၢ်ဘိးဘၣ်ရၤလီၤအပူၤတခီ ဟူစၣ်ဒီးသုးကီၣ်ကးအခိၣ်တဖၣ်တၢ်ထံၣ်လိာ်သးန့ၣ် မ့ၢ်ထံကီၢ်ခံဘ့ၣ်တၢ်ရ့လိာ်ဘၣ်ထွဲ အာဆီယံဟီၣ်ကဝီၤဂ့ၢ်ဝီဒီး တၢ်ဃုထၢတၢ်ဂ့ၢ်သ့ၣ်တဖၣ်တၢၣ်ပီၣ်တဲသကိးဝဲအဂ့ၢ်တဲဝဲန့ၣ်လီၤ.